ဂ့ၤ တဂီၤကဒီး ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တဂီၤညါယအဲၣ်ဒိးဟဲ update ထီၣ် တၢ်ဂ့ၢ်တခါနီၤ, အဲၣ်ဒိးဒုးသ့ၣ်ညါဒီပုၢ်ဝဲၢ်ကညီဖိစ့ၢ်ကီး, ဘၣ်ဆၣ်ပှၤလၢအပိာ်ထွဲဝဲဒ်ကသ့ၣ်ညါဝဲနီၤ, ဘၣ်ဃးလၢမုၢ်ဂဲၤဒိတဂၤအတၢ်ဂ့ၢ်န့ၣ် အပတီၢ်လဲၤထီၣ် ထီထီၣ်ကဒါကဒီးတပတီၢ်လံနီၤ. အခိၣ်တီန့ၣ် ကတဲမးဒ်အံၤနီၤ, နီၢ်တၢ်ကစီၣ်တခါအံၤ အခိၣ်တီဟီဒုးတတဲဝဲဒံးဘၣ်နီၤ, ခီဖျိလၢ ပတဲဒ်လဲၣ်, သရၣ်ဖးဒိၣ်ပၢ်ထ့ၣ် ဒီး doctor တဂၤဒီး သၢဂၤလွံၢ်ဂၤမး အဝဲတၢ်ဟဲပာ်ဖျါထီၣ်ဒီး ဖါတံၢ်အဆရံယၣ် အဝဲတၢ်ပာ်ဖျါထီၣ်ဒီးတၢ်ဝဲဒၣ် ပှၤလၢအမၤတၢ်ကမၣ် ဟဲပာ်ဖျါထီၣ်နသးမ့ၢ်ချ့, တၢ်မ့ၢ်စဲၤခံလၢနဂီၢ်ဒုး တၢ်ကမၣ်လၢ ကြၢးဒိးန့ၢ်တၢ် အဖှံထီၣ်ဒုးတအိၣ်လၢၤဘၣ်မး. အခီပညီမ့ၢ်ဟဲထီၣ်ပာ်ဖျါအၢၣ်လီၤသးန့ၣ် နတၢ်ကမၣ်ဒိၣ်န့ၣ် အဝဲစံၣ်ညီၣ်ကွီၢ်မၤလီၤစှၤန့ၢ်နၤသ့နီၤ, ခီဖျိလၢနအၢၣ်လီၤအီလီၤ တၢ်လၢတၢ်ကမၣ်သ့ၣ်တဖၣ်န့ၣ် တုၤလၢနအၢၣ်လီၤအီၤတဘျီန့ၣ် အဝဲလီၤစှၤဝံၤတဝၢ်ညါ. ဒီးသရၣ်ဖးဒိၣ်ပၢ်ထ့ၣ်မ့ၢ်ဂ့ၤ, ဖါတံၢ်အဆရံယၣ်မ့ၢ်ဂ့ၤ, ဒီး ပတဲဒ်လဲၣ် doctor ကသံၣ်သရၣ်တဂၤန့ၣ် အဝဲဒၣ် ပတဲဒ်လဲၣ် ဒုးပလီၢ်ပာ်ဃာ်ဝဲဒၣ် ဘၣ်မတၤဒ်လဲၣ် တၢ်ဂ့ၢ်တခါအံၤ ပီၢ်ရီလၢ ပှၤမၤတၢ်ကမၣ်တကပၤန့ၣ် အဝဲဟဲထီၣ်ဖျါဒ်သိးလၢကတိၤပျံၤဝဲဒၣ်ပှၤမၤတၢ်ကစီၣ်သန့ မ့မ့ၢ်သရၣ်ဖးဒိၣ်ပၢ်ထ့ၣ်ဒီးဖါတံၢ်အဆရံယၣ်ဟဲပာ်ဖျါထီၣ်က့ၤဝဲန့ၣ် တလိၣ်ပျံၤဘၣ်. တၢ်ကတိၤပျံၤကတိၤဖုးကန့ၣ်န့ၣ် ကကဲထီၣ်က့ၤဒၣ်ဝဲတၢ်ကမၣ်လၢအဝဲသ့ၣ်တပာ်ဂီၢ်သ့နီၤ တဲဝဲဒၣ်ဒ်န့ၣ်. ဘၣ်မနုၤလဲၣ် တၢ်ကစီၣ်သန့ တနီၤနီၤအိၣ်ပတုာ်ကွံာ်ဝဲ တဲဝဲဒၣ်တဲဝဲတဘူၣ်လၢၤဘၣ်. တၢ်လၢတၢ်ကစီၣ်သန့န့ၣ် အိၣ်ဝဲဒီးတၢ်ခွဲးတၢ်ယာ်လၢကပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီန့ၣ်လီၤ. တဲဝဲဒၣ် တလိၣ်ပျံၤဘၣ်. အဝဲအကဟံးန့ၢ်တၢ်ကမၣ်န့ၣ် အတအိၣ်ဝဲနီတကွဲးဘၣ် တဲဝဲဒၣ်ဒ်န့ၣ်. မ့မ့ၢ်အခိၣ်တီန့ၣ် အဲၣ်ဒိးတဲမးကဲနီၤ အဝဲ မုၢ်ဂဲၤဒိတဲမိနံၣ်ဒါအတၢ်မူးတၢ်ရၢ်န့ၣ် ကလဲၤဆူကီၢ်ချၢလီၤ. တကမၣ်ဘၣ်နီၤ ဒီပုၢ်ဝဲၢ်, ကလဲၤဆူကီၢ်ချၢလီၤ. ဘၣ်မတၤဒ်လဲၣ် တၢ်ဂ့ၢ်ခါအံၤအိၣ်ဝဲဒၣ်လၢ DSI အစုပူၤ ဒီးတၢ်လၢ DSI န့ၣ် အဝဲဒၣ်မ့ၢ်ပၢၤကီၢ် ဒ်သိးယတဲကိးဘျီနီၤ ပၢၤကီၢ်လၢ အဝဲတအိၣ်ဒီး ပၢၤကီၢ်အရူ ဖးဒိၣ်လၢကီၢ်ကၠီၣ်တဲၣ်ပူၤဘၣ်. အဝဲမ့ၢ်ပှၤတဖုလၢ အိၣ်ဝဲဒၣ်ထီၣ်ဝဲဒၣ်လိၤလိၤလၢကိးဝဲဒၣ် กระทรวงยุติธรรม တၢ်ထ့သိးတုၤသိးအပဒိၣ် အတၢ်ပၢတၢ်ပြးအဖီလာ် တလိၣ်ထီၣ်ဘၣ်ဃးလၢပၢၤကီၢ်လၢၤဘၣ်. ပၢၤကီၢ်န့ၣ်လဲၤဝဲလၢအကျီဒၣ်ဝဲလီၤ. အဃိန့ၣ် ပဒိၣ်ဖးဒိၣ်လၢ အမ့ၢ်ဝဲဒၣ်တၢ်ထ့သိးတုၤသိးအပဒိၣ်န့ၣ် ခါအံၤနီၤ အဝဲဟ့ၣ်ဝဲဒၣ် တၢ်ရ့ဒိၣ်စ့ၢ်ကီး တၢ်ဂ့ၢ်တခါအံၤ မ့ၢ်ဟံးန့ၢ်ဝဲဒၣ်လၢ ဖါတံၢ်အဆရံယၣ် ဒီးအပှၤသ့ၣ်တဖၣ်အတၢ်မၤကွၢ် အတၢ်ဂီၤမ့ၢ်ဂ့ၤ အ video မ့ၢ်ဂ့ၤန့ၣ် ကဘၣ်တၢ် ပှၤကတဲဘၣ်ဖုးအီၤလၢ အီၣ်လီၤကူၣ် ကန့ၣ်မး အခီပညီနၢ်ပၢၢ်လိာ်သး မၤစၢၤလိာ်သး အဃိသတးန့ၣ် DSI ဖီၣ်ထီၣ်တၢ်ဂ့ၢ်ဝဲ ကစၢ်ဘၣ်ဃုသ့ၣ်ညါဝဲဒၣ် တၢ်မ့ၢ်တၢ်တီလၢအဝဲဒၣ်နီၢ်ကစၢ်ဒၣ်ဝဲအသကွီၢ် ဒီးအဝဲဒၣ်အိၣ်ဒီးတၢ်ခွဲးတၢ်ယာ်လၢကဆဲးကျိးဝဲဒၣ်ကဃ့တၢ်မၤစၢၤလၢကီၢ်ချၢ, ကီၢ်ဖဲလဲၣ်တဘ့ၣ်လဲၣ်ဒုးတသ့ၣ်ညါဘၣ် လၢအလဲၤထီၣ်လဲၤထီ တရၢးပျးဒုးနာ်က့တကိးထီၣ်ဝဲမံၤဘၣ်, ထံကီၢ်လၢကဘၣ်လဲၤဝဲဒၣ်န့ၣ်, တရၢးပျးဒုးကဘၣ်မ့ၢ်ဝဲ, မ့တမ့ၢ်ကီၢ်အမဲရကၤဘၣ်ဒုးကမ့ၢ်ဝဲဒၣ် Singapore, ဘၣ်မတၤဒ်လဲၣ် စဲးကလံၤလၢမူခိၣ်န့ၣ်ခါန့ၣ် လီၤဂာ်ဘၣ်ယၤ မ့ၢ်တကမၣ်ဘၣ်န့ၣ် အဝဲသူအီၤဝဲဒၣ် တဘျုးဖျၢၣ်ညါ, ဒီးပာ်ဝဲဒၣ်ဒီး Singapore အတၢ်လၢခီၣ်ထံးအဝဲကဲဝဲယိၤအတၢ်ဒီးဆါန့ၢ်က့ၤဝဲဒၣ် ပှၤ Singapore တထ့ ဒီး တၢ်မၤကွၢ်စံးတၢ်န့ၣ် မ့ၢ်တၢ်မတၤဒုလဲၣ်နီၤ အပတီၢ်ထီ, အဃိန့ၣ် ကဘၣ်သူအီၤဝဲ technology အပတီၢ်ထီလၢ ထံကီၢ်ဂၤမၢအီၣ်ဝဲသ့ၣ်တဖၣ် ကီၢ်အမဲရကၤသ့, ထံကီၢ်ကါဃၢၤလၢအလဲၤထီၣ်လဲၤထီသ့, ဘၣ်မတၤဒုလဲၣ်, အဝဲဒၣ်ကဘၣ်ထုးထီၣ်ထုးန့ၢ်က့ၤဝဲ အတၢ်ဂီၤမူသ့ၣ်တဖၣ် လၢအအိၣ်လၢမူဒီန့ၣ်, အိၣ်လၢမူဒီန့ၣ် ဒီးကဟံးက့ၤဝဲဒၣ်ခဲလၢာ်ခဲဆ့ မတၤဂၤမၤတၢ်လဲၣ်, လၢမုၢ်နံၤမုၢ်သီတနံၤ တၢ်တနံၤညါန့ၣ်, ဖဲတဲမူနံၤဒၣ်အတၢ်သံတနံၤ, အတၢ်လဲၤဟးဘၣ်သကိးတနံၤန့ၣ်, မတၤဂၤပာ်ယဲလဲၣ် အမၤမတၤဒုလဲၣ်, တဘၢဘၣ်ဒီးဝဲ ခံကိၢ်ဖျါထီၣ်လဲၤကၠီလီၤ. မ့မ့ၢ်လၢယိၤကီၢ် အပှၤကူၣ်ဘၣ်ကူၣ်သ့န့ၣ်အအိၣ်, ဘၣ်ဆၣ်သနာ်က့ အဝဲဘၣ်ဃးဘၣ်ထွဲဝဲဒၣ်ဒီး ဖါတ့ၢ်အဆရံယၣ် ဒီးသရၣ်ဖးဒိၣ်ပၢထ့ၣ် ဒီးကသံၣ်သရၣ်ထးဝၣ်ဆဲ အ team အဖှဲးအဃိသတးန့ၣ် အဝဲဒၣ်မ့ၢ်ဟံးန့ၢ်ဝဲ ပှၤတဒူၣ်အတၢ်မၤကွၢ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဘၣ်ယိၣ်ဝဲဒၣ်လၢ အဝဲတကပၤတူၢ်လိာ်ဝဲတသ့ဘၣ်. အဃိသတးန့ၣ် DSI ပဒိၣ်အခၢၣ်စးကဘၣ်ဆဲးကျိးဝဲထံကီၢ်လၢလဲၤထီၣ်လဲၤထီတဘ့ၣ်ဘ့ၣ် ကဘၣ်လဲၤဝဲလီၤ. ဘၣ်မနုၤလဲၣ် phone တဖျၢၣ်လၢတဲမူနံၤဒၣ်အတၢ်စ့ၢ်ကီးအိၣ်ဝဲဒၣ်လၢကီၢ်အမဲရကၤလၢ Illinois အဟီၣ်ကဝီၤ လၢ ဘဏ် check အအိၣ်န့ၣ်လီၤ. အဝဲမ့ၢ်လဲၤဟံး မ့ၢ်အဲၣ်ဒိးဟံးန့ၢ်ဝဲဒီးသ့, မ့ၢ်တအဲၣ်ဒိးဟံးန့ၢ်ဝဲ phone တဖျၢၣ်ဘၣ်န့ၣ် DSI သူဝဲဒၣ်တၢ်ကူၣ်ဘၣ်ကူၣ်သ့အပတီၢ်ထီလၢထံချၢကီၢ်ချၢအတၢ်န့ၣ် ကကွၢ်က့ၤဝဲဒၣ် ထံၣ်ဝဲဒၣ်ခဲလၢာ်ခဲဆ့ လၢာ်ဃုာ်ဒီး တၢ်ဟူးတၢ်ဂဲၤ အ video ဒီး အတၢ်ဂီၤသံသ့ၣ်တဖၣ်ခဲလၢာ်ခဲဆ့, ဒီးတကးဒံးဘၣ် အဝဲလဲၤနုာ်လီၤကွၢ်ဝဲဒၣ်လၢ ပှၤအ phone ပူၤကိးဂၤဒဲး လၢအဘၣ်ဃးဒီး မုၢ်ဂဲၤဒိတဂၤအတၢ်သံန့ၣ် သ့ၣ်ညါဝဲခဲလၢာ်, နကထူးသံနာ်က့သ့ၣ်ဂ့ၤ, ပှၤကွၢ်ဝဲပှၤ တၢ်ကူၣ်ဘၣ်ကူၣ်သ့အပတီၢ်ခါလီၤပျံၤဒိၣ်မး, ဒီး တၢ်ဂ့ၢ်ရ့မ့ၢ်တဒိၣ်ဘၣ်န့ၣ် တၢ်မူးတၢ်ရၢ်အမံၤမ့ၢ်တဒိၣ်ဘၣ် ထဲထဲအံၤန့ၣ် တၢ်တသူဝဲဘၣ် တၢ်ဝဲန့ၣ်နီၤ. အဃိသတးန့ၣ် ကဘၣ်တၢ်ထုးဖျါထီၣ်က့ၤအီၤ တဘျီညါလၢ DSI ဒီး ပှၤမၤတၢ်သ့ၣ်တဖၣ်ကိးဂၤဒဲး နာ်န့ၢ်ဝဲဒၣ် DSI န့ၣ်လီၤ. အဝဲဒၣ် တၢ်တဘျီညါအံၤ တမ့ၢ်လၢတၢ်တပြၢဝဲဒၣ်ဂဲၤ ဒုးတၢ်ဒီး ပှၤကလီကလီဘၣ်. အဃိသတးန့ၣ် ဒုးတၢ်ဒီးပှၤလၢအဒိၣ်ကျိၣ်ဒိၣ်စ့ ဒီးပှၤလၢအတၢ်စိတၢ်ကမီၤဒိၣ် အိၣ်ဝဲဒၣ်လၢ မုၢ်ဂဲၤဒိတဂၤအတၢ်သံအလီၢ်ခံအဃိသတးန့ၣ် တၢ်မၤဝဲအံၤန့ၣ် တမ့ၢ်တၢ်ဘီၣ်တလီၢ်ဘၣ်. ဖါတ့ၢ်အဆရံယၣ်မ့ၢ်တဟူးထီၣ်ဘၣ်ဒီး သရၣ်ဖးဒိၣ် ပၢထ့ၣ်မ့ၢ်တဟူးထီၣ်ဘၣ်န့ၣ် DSI စ့ၢ်ကီး အဝဲဒၣ်တဖီၣ်ထီၣ်တၢ်ဂ့ၢ်ဘၣ်. ပကတဲမး တၢ်တဲလၢာ်န့ၣ် ဘၣ်ဂဲၤဝဲဒၣ်န့ၣ် လၢာ်ကျိၣ်လၢာ်စ့တစှၤဘၣ်, ဒီးလၢာ်ဆၢလၢာ်ကတီၢ် ဒီး ဘၣ်ပျံၤဘၣ်ဖုးဝဲဒၣ်စ့ၢ်ကီးလၢတၢ်ဘၢၣ်စၢၤသနာ်က့ ခီဖျိလၢ ပှၤထံဖိကီၢ်ဖိသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါ ဒီး ပှၤလၢ အအိၣ်ဒီးတၢ်ကူၣ်ဘၣ်ကူၣ်သ့အပတီၢ်ထီသ့ၣ်တဖၣ်ဆီၣ်ထွဲဝဲသ့ၣ် လၢာ်ဃုာ်ဒီးပၢၤကီၢ်ခိၣ်လီၢ်လံၤဆီၣ်ထွဲဝဲသ့ၣ်အဃိသတးန့ၣ် အဝဲသ့ၣ်အသးတဆံးယဲၢ်ဘၣ် ဒီးပဒိၣ်ဖးဒိၣ်လၢတၢ်ထံသီတုၤသီတကပၤ အဃိန့ၣ် တုၤလၢ DSI မ့ၢ်ကၠီထီၣ်တၢ်ဂ့ၢ်ဝဲ မ့ၢ်လဲၤမၤကွၢ်ဝဲဒၣ်လၢ ထံချၢကီၢ်ချၢ လၢထံကီၢ်လၢအလဲၤထီၣ်လဲၤထီမး ယတပှ့ၤလၢအမံၤလၢၤဘၣ်. ယဆိကမိၣ်ကအိၣ်ဒၣ်ခံကီၢ်ဒ်သိးယတဲမကီၢ်န့ၣ်လီၤ. အဃိသတးန့ၣ် ပှၤတဒူၣ်အံၤ ကဘၣ်တၢ်ကုၢ်ဖျါထီၣ်ဝဲအီၤဒီး အဝဲ ကဘၣ်ဟဲဃီၤဒီးဒိးဝဲဒၣ်တၢ်တၢၣ်အီၤ, ဒီးကဘၣ်ဒိးဝဲဒၣ်တၢ်စံၣ်ညီၣ်အီၤန့ၣ်လီၤ. ဘၣ်မတၤဒ်လဲၣ်နီၤ, ဖါတံၢ်အဆရံယၣ်န့ၣ် တဲဝဲဒၣ်လံနီၤ, တၢ်ခွဲးတၢ်ယာ်လၢသုဂီၢ်န့ၣ်အိၣ်ဒံးအံၤ, ခိးလၢအစဲၤခံတလၢတဂ့ၤ, မ့ၢ်စဲၤခံန့ၣ် သုတၢ်ကမၣ်အလီၤစှၤဝဲဒၣ်တသ့ဘၣ်န့ၣ်လီၤ. တုၤလၢပှၤလဲၤကုၢ်ဖျါထီၣ်နတၢ်, ပှၤထံၣ်ခဲလၢာ်ခဲဆ့နတၢ်ဟူးတၢ်ဂဲၤ ကၠီပျီမီဘျီန့ၣ် နမၤတသ့လဲၣ်. အဝဲန့ၣ်နလီၤကတၢၢ်ဝဲဒၣ်လၢတၢ်အုၣ်သးအဖီခိၣ်ခဲလၢာ်ခဲဆ့, ပကတဲမးဒ်န့ၣ်နီၤ, video မ့ၢ်ဂ့ၤ, တၢ်မ့ၢ်တၢ်တီလၢအကဲတၢ်ဂီၤမ့ၢ်ဂ့ၤ တၢ်ဟူးတၢ်ဂဲၤ, နတၢ်ရဲၣ်တၢ်ကျဲၤခဲလၢာ်ခဲဆ့ဒီး နတၢ်စံးတၢ်ကတိၤလၢ phone ပူၤလၢ နထူးသံကွံာ်အီၤသ့ၣ်တဖၣ် နကတိၤဒီးမတၤတဂၤလဲၣ်နၣ်ရံၣ်ဝဲန့ၣ် ကဖျါထီၣ်ဝဲဒၣ်လၢကၠီ, ဒီး အဝဲဒၣ်န့ၣ် ကမ့ၢ်ဝဲမုၢ်နံၤအရ့ဒိၣ်လၢ နတၢ်အိၣ်မူခါဆူညါအဂီၢ်မး အဝဲဒၣ်တဲဝဲဒ်န့ၣ်, ဒီးတခါကဒီးန့ၣ် သရၣ်ဖးဒိၣ်တဂၤအံၤန့ၣ် အဝဲဒၣ်ဟဲထီၣ်ကတိၤ ဆၢက့ၤဝဲဒၣ် ပီၢ်ရီလၢအမ့ၢ် ပှၤမၤစၢၤဝဲဒၣ်ပှၤလၢအမၤတၢ်ကမၣ်သ့ၣ်တဖၣ်အပီၢ်ရီန့ၣ် တဲဝဲဒၣ်ကြၢးဘၣ်လၢ နဃုသ့ၣ်ညါထံကီၢ်အတၢ်ဘျၢမ့ၢ်ဂ့ၤက့ ကြၢးဘၣ်လၢနဃုသ့ၣ်ညါထံကီၢ်အတၢ်သိၣ်တၢ်သီတၢ်ဘျၢကၠးကၠးနးနးက့ ဘၣ်မတၤလဲၣ် နကဲပှၤလၢအမၤလိဘၣ်ထံကီၢ်တၢ်ဘျၢ, ဒီးနလုၢ်အီၣ်နသးသမူလၢ နကကတိၤပူၤဖျဲးန့ၢ်ပှၤဂၤအတၢ်, အဃိသတးန့ၣ် နမၤသးဒ်သိးလၢပှၤတနၢ်ပၢၢ်တၢ်ဘၣ်, နကတိၤကြီတၢ်ဒီးနတက့ၤကွၢ်ထံထံကီၢ်တၢ်သိၣ်တၢ်သီတၢ်ဘျၢဘၣ်, ဒီးစံးကဒီးဝဲဒၣ်အိၣ်ဒံးတဂၤဒံး ပီၢ်ရီန့ၣ် တၢ်ဖျိထီၣ်ဝဲဒၣ်တၢ်ဘျၢ ထံကီၢ်တၢ်ဘျၢလၢလီန့ၣ် လၢထံချၢကီၢ်ချၢလၢပတီၢ်ထီစ့ၢ်ကီး, ဘၣ်ဆၣ်သနာ်က့ ဖါတံၢ်အဆရံယၣ်တဲဝဲသးပ့ၤနီၣ်အီၤတဂ့ၤ, တၢ်လၢနဟဲဂဲၤခါန့ၣ် ကီၢ်ကၠီၣ်တဲၣ်အထံကီၢ်အတၢ်ဘျၢ, တမ့ၢ်ထံကီၢ်လၢ အလဲၤထီၣ်လဲၤထီ ဖးဒိၣ်ဖးလဲၢ်အတၢ်ဘျၢဘၣ်. အသကွီၢ်ကဆူးန့ၣ်အိၣ်ဝဲဒၣ်အါမး, နတလိၣ်မၤသးဒ်သိးဖိသၣ်လၢအတနၢ်ပၢၢ်တၢ်ဘၣ်တဂ့ၤ. အဃိသတးန့ၣ် ဖျါမးဒ်သိးလၢပှၤဟဲမၤစၢၤကိးသတြီထီၣ်က့ၤဝဲဒၣ် တၢ်မ့ၢ်တၢ်တီတခါအံၤန့ၣ် အဝဲဒၣ်အိၣ်ဒီးတၢ်နၢ်ပၢၢ်လီၤတံၢ်လီၤဆဲး, ဒီး နလူၤကန့ၢ်ဝဲလဲၣ်နီၤ, သရၣ်ဖးဒိၣ် လၢအသိၣ်လိဝဲဒၣ်ထံကီၢ်တၢ်ဘျၢဒီးတၢ်ပၢတၢ်ပြးလၢ university နဲဒၣ်နမ့ၢ်ဝဲဒၣ်ပီၢ်ရီတဂၤလီၤ. နနၢ်ပၢၢ်တတုၤသိးဘၣ်. အဃိသတးန့ၣ် လဲၤကဒီးဝဲတပတီၢ်ဒီး ဂ့ၤထီၣ်ကးဝဲတပတီၢ်န့ၣ်လၢ ပဒိၣ်ဖးဒိၣ် တၢ်ထံၣ်သိးတုၤသိးပဒိၣ်ဖးဒိၣ် အိၣ်ဒီးတၢ်ဟ့ၣ်တၢ်အရ့ဒိၣ်, ပှၤတဘၣ်ဟဲမၤစူၤနီတဂၤဘၣ်. လဲၤဒၣ်ဝဲဒၣ်လၢတၢ်ဃုသ့ၣ်ညါန့ၣ် တဲဝဲဒၣ်နီၤ, အးလီၤဝဲဒၣ်လၢ DSI အစုပူၤဒီးဆီၣ်ထွဲ ခဲကီၢ်ကအိၣ်ဒီးတၢ် ကဃ့တၢ်ခွဲးတၢ်ယာ် ဒီးတၢ်မၤသကိးလၢထံခံဘ့ၣ်ကီၢ်ခံဘ့ၣ် ဒီးကထုးဖျါထီၣ်က့ၤဝဲဒၣ် တၢ်မ့ၢ်တၢ်တီခဲလၢာ်ခဲဆ့, တဘျီဃီန့ၣ်ဒုး ဒီးဝဲဘၣ် ဖါတံၢ်အဆရံယၣ်တဲဝဲဒၣ် တၢ်ဂ့ၢ်တခါအံၤန့ၣ် ပဂဲၤတၢ်ဂ့ၢ်တခါန့ၣ် အတစူဘၣ်. ပစူအီၤတသ့ဘၣ်, ပနၢ်သပှၢ်တၢၢ်လၢပနၢၤလီၤ. တၢ်မ့ၢ်တၢ်တီန့ၣ်ဖျါထီၣ်ဝဲလီၤ. တစူဘၣ်, တဲဝဲဒၣ်ဒ်န့ၣ်. ဆိကမိၣ်သးလၢ ယကတဲဒၣ်တၢ်တုၤန့ၣ်လီၤ. နီၢ်ကီၢ်န့ၣ် ပာ်ဖျါထီၣ်ဝဲဒုးဖးထီ, အအိၣ်ဒံးတပတီၢ်ဒံးလၢ အဝဲဒၣ်ဖၠါတဖျၢၣ် ကိးဝဲဒၣ်လၢ ခါခါအဖၠါ ဘၣ်မတၤဒ်လဲၣ်, ဖျါထီၣ်ရုၢ်ရုၢ်လီၤနီၤ. အဝဲ ပှၤမၤတၢ်ကမၣ်သ့ၣ်တဖၣ်န့ၣ် မၢဝဲဒၣ် သီခါဖးဒိၣ်ဖဲန့ၣ် ကၢတ့ၢ်ဃာ်ဝဲဒၣ် မုၣ်ဂဲၤဒိတဂၤအကလၤ, ဒီး သီခါဖးဒိၣ်ဖဲန့ၣ် တဂၤစ့ၢ်ကီးန့ၣ် အဝဲဒၣ်မၤလိဝဲဘၣ်ဝဲတၢ်တပူၤဃီဒီး ဖါတံၢ်အဆရံယၣ် တၢ်ကူၣ်ဘၣ်ကူၣ်သ့ တၢ်တကပၤန့ၣ် အိၣ်ကိးဂၤဒဲးလီၤ. အသရၣ်ဖးဒိၣ်ဃီတဂၤဃီလၢဖၠါဖးဒိၣ်ဒီးလၢကၢ်ဃၢၤတဖျၢၣ်ယါန့ၣ် အဆရံယၣ်န့ၣ် လဲၤဝဲဒၣ် တၢ်လၢသီခါဖးဒိၣ်လၢအမံၤဒိၣ်သၣ်တုၤန့ၣ် အဝဲအသံန့ၣ် အကၠိၣ်န့ၣ် ပှၤပာ်ဃာ်ဝဲဒၣ်လၢဖၠါကိးညါပူၤ, ဖါတံၢ်အဆရံယၣ်လဲၤဒီး ဃ့ကညးဝဲဒၣ်အသရၣ်ဖးဒိၣ်လၢသိၣ်လိအီၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်, ဒီးအဝဲ ပျါထီၣ်က့ၤဝဲဒၣ် မုၣ်ဂဲၤဒိတဂၤအံၤအကလၤသ့ န့ၣ်နီၤ. အဃိန့ၣ် ပကတဲလၢတၢ်ဂ့ၢ်တခါအံၤ ဝဲဒၣ်ဒုးပတနာ်ဘၣ်, ဘၣ်ဆၣ်သနာ်က့နီၤ ပှၤလၢ အကမၤတၢ်လၢအဒိၣ်အထီ ဟ့ၣ်တၢ်အဒိ ပှၤကဲခိၣ်ကဲနၢ်ကဲပၢၤကီၢ်ခိၣ်ဖးဒိၣ်န့ၣ် အဝဲဂ့ၢ်လိအသးကိးဂၤဒဲးလီၤ. တၢ်ဂ့ၢ်တခါလၢတၢ်ဒီသဒၢလိာ်သး ဖါတံၢ်အတဲဝဲဒၣ် တၢ်မၤယါအံၤ ပှၤမၤဝဲဒၣ်လၢ အကဒၢ အတၢ်တမ့ၢ်တတီဘၣ်ဖီခိၣ်ဒီး တၢ်အူတၢ်ပီသ့ၣ်တဖၣ်လၢ တၢ်ခံးသူအပူၤအဃိသတးန့ၣ် နကဘၣ်ဖီၣ်ဆၢက့ၤအီၤ လၢတၢ်ဂ့ၢ်တခါဖီခိၣ်လၢအကဲးအကြၢးမးန့ၣ် နကနၢၤအဝဲသ့ၣ်နီၤ. အခီပညီဃဲၣ်လီၤကဒါက့ၤဝဲ ဃဲၣ်လီၤကဒါက့ၤဝဲဒီးထံၣ်ဝဲဒၣ်တၢ်မ့ၢ်တၢ်တီ သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကစီၣ် update တခါဒီးတၢ်လၢအရ့ဒိၣ်တခါန့ၣ် DSI ကဘၣ်လဲၤဆူထံဂၤကီၢ်ဂၤ ထံချၢကီၢ်ချၢလၢ အအိၣ်ဒီး technology လၢအပတီၢ်ထီၣ် လၢကကွၢ်က့ၤဝဲဒၣ် တၢ်မ့ၢ်တၢ်တီလၢအကဲထီၣ်သးလၢ 3 နံၣ်အပူၤကွံာ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် ဆၢဂ့ၤ ဒီပုၢ်ဝဲၢ်ကညီဖိကိးဂၤဒဲး လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.